ကွၢ်ခိၣ်လိာ်ကျိဒိၣ်လီၤနၤ, ခိၣ်လိာ်ကျိဒိၣ်လီၤ ပလဲၤကွၢ်ဝဲပှၤ, ဘၣ်လဲၤတကဲဖိ, လၢညါတၢ်ကိၢ်ခါဒ် ဘၣ်ဟဲလီၤတံၢ်ကလူၤလၢ်ခီန့ၣ် ခဲလၢာ်လိာ်ဘၣ်ဟဲလီၤဝဲ, တၢ်လီၢ်ခွါပှဲၤယဲ, တၢ်ဆ့ၣ်နီၤလီၢ်နာ်က့, အိၣ်လၢထံဒီး, လၢထံ, ဟဲလီၤဘၣ်ဂ့ၤဘူးဘူးလီၤမ့ၢ်က့ၤလၢန့ၣ် မတၤကါလီၤ, မတၤကါလီၤ, မတၤကါလီၤခိၣ်လီၤဘၢလံ, မတၤကါခိၣ်လီၤဘၢ, ထံဖိဒ်, ဖးဒိၣ်ဖးလံ, လၢဝဲခါထံကီၢ်သူလ့ၤနာ်က့ ဘူၣ်တုၤညါယဲ, ဘူၣ်တုၤ, ယီၢ်ဘူးဘၣ် အိၣ် ယီၢ်ဘူးဘၣ်, အကဲဝဲဒၣ်တၢ်ကပၤယဲယဲ, တၢ်ကပၤလီၤဝဲဟူလံာ်လူလံာ်လူလဲၤဘူးဝဲသ့ၣ်, ဘီတလီၤ, လၢဒဲဒိ, ဖျါဂ့ၤဒီး, ကွၢ်သးဒဲဖိကျါယဲ, နီၣ်ထီၣ်ထီၣ် ဆူၣ်ရၣ်ယဲ ကွၢ် လၢန့ၣ်န့ၣ် ဝဲခါထံကီၢ်သူလ့ၤလဲၤဘၣ်ဘူးဘူးလီၤန့ၣ်, ဘူးဘူးဖိလီၤန့ၣ်, ထံဆူၣ်ရၣ်ကွၢ်သးယဲ ထံဘူးဒိၣ်ရၣ်, ဒိၣ်တုာ်ဒံးဘၣ်အံၤ, ဒိၣ်တုာ်ဒံးဘၣ်သ့ၣ် မူခိၣ်မးတစူၤဘၣ်, ဒိၣ်ဘၢဘၢမူခိၣ်မးစူၤဒံး, ကွၢ်ဒဲန့ၣ်န့ၣ်, ဆူၣ်ရၣ် လဲၤလီၤမးတပူၤဘၣ်အံၤ လီၤတုၤလၢဟူလၢလ့မိၢ်လဲၣ်, လဲၤဘူးဝဲသ့ၣ်ခဲ, တၢ်ထုးလီၤနၤန့ၣ်, ကွၢ်ထိၣ်ပနၢ်အံၤမးချံဝဲကဲလံ, ကွၢ်လၢချံယဲအိၣ်လၢ, ချံအိၣ်လၢ, ဘီဒီး, ချံအိၣ်လၢဒဲဖိအဖီခိၣ်ဒီး ဟဲလီၤဘၣ်ဘူးဘူး, ဝဲဟံးထီၣ်ဒီးဒိၣ်ထီၣ်လီၤ, ညီသံလီၤဘၣ်လဲၤကွၢ်လၢဝဲဒၣ်လံမုၢ်ဂၤဒီး ပကလဲၤတုၤလၢညၣ်ဖိဖးဒိၣ်လီၤ, ပလၢညၣ်ဖိဖးဒိၣ်, ဒဲဖိလၢန့ၣ်ဝဲ, အိၣ်, ထံဘူးဘူးလီၤအံၤ, န့ၣ်, ကဘီချံအိၣ်ဖဲအံၤဒီးအံၤ, ညၣ်ဖိ, ဟဲတုၤလၢညၣ်ဖိဘီချံဖဲအံၤ လၢအံၤ, လၢသီၣ်လဲၤထးတဝီပူၤလံ, ဟဲကွၢ်လၢ ဝဲဟဲကွၢ်ဝဲက့ ဒဲကျါဒ်အိၣ်ဘူးလၢၤဘၣ်, ညၣ်ဖိဘိနာ်က့ယအိၣ်ဘူးလၢၤယဘၣ်, ညၣ်ဖိဘိထီၣ်မ့ၢ်တုၤအခွ့လီၤဟံၣ်လံ, ညၣ်ဖိဘိဒ်ခွ့လီၤဒၣ်ဟီ, ခွ့လီၤက့ၤလၢထံကျါလီၤဒီး ဟံၣ်အီၤန့ၢ်လၢၤဘၣ်, အခိၣ်ထံထီၣ်တုၤဒ်, ထံထီၣ်မ့ၢ်တုၤဒီးခွ့လီၤ, ခွ့လီၤက့ၤဒၣ်ဟီ မ့ၢ်ညၣ်ဖိဘိဒီး, ကွၢ်လၢလၢခီဘၣ် ဒီးမ့ၢ်လီၤဘူးအံၤ လဲၤပျီက့ၤ, ပူၤစီၤလဲၤဒဲး, လဲၤကွၢ်ဒဲးနၤ, လဲၤကွၢ်, ကလဲၤကွၢ်ကွၢ်နီၤ အဒၢးဖဲကဲအံၤ, မ့ၢ်တၢ်ထံထီၣ်ဝဲကဲဝဲယဲအံၤ, တဘၢဘၢအံၤဘျီဒၣ်အံၤ, ထံသၣ်လဲၤဝဲစံၣ်လီၤပီၢ်ထံမီၢ်အံၤ, ပီၢ်လိထံမီၢ်အံၤ, ပီၢ်ထံဘၣ်ဘူးဘူးဖိဒီး, မ့ၢ်ကဲနၤယလဲၤပီၢ်လိထံလံယဲဒၣ်ဒုး, လဲၤပီၢ်လိဟဲလၢဒ်အံၤ, ဒီးတၢ်ဘီတလီၤဘၣ်တဂၤဒၣ်, ဒုးတလဲၤပီၢ်လိထံအီၤ, အိၣ်ဖျီၣ်နပီၢ်လိထံ, မ့ၢ်က ဒီးန့ၣ်, အဘျ့းလဲၤကၠီဧါ, ဒီးနွဲၣ်မုၢ်ဒုးယကနၣ်တံၢ်ဂ့ၤဂ့ၤဧါယဲ, နီၤ, တံၢ်လီၤတုၤဒၣ်ဟီနကွၢ်မး, ဒီးလဲၤထီၣ်တၢ်ဆံၣ်ခိၣ်အံၤဘူးတလံက့ၤလီၤ, ထံဒီးထံထီၣ်တုၤညါလၢဒီးဖးလၢ်ဘျီဒီးဖံသီၣ်လဲၤ, မ့ၢ်တၢ်ဂ့ၤလၢကီးဘၣ်, ဒီးမိၢ်ဘၣ်နစဲးအီၤတခွဲက့လီၤ, နကွၢ်ယဲအံၤ, ဒီးခီၣ်ထံးဒီးတုၤလိာ်လီၤ ဒီးခီၣ်ထံးယါဒီး အဝဲဒုးဒီးအိၣ်ဒုးဒီး, မၤဘၣ်ယဲ, နမံဘူးအမုၢ်နၤခီ, ဟါ, မ့ၢ်ဝဲဒုးမၤဘၣ်, ဘၣ်လဲၤပီၢ်လိထံအယၢ, ဒီးနအဲၣ်ဒိးပီၢ်ထံယၤ နမ့ၢ်အဲၣ်ဒိးပီၢ်ထံဒီးလဲၤပီၢ်လိအီၤမး အဘူးတလံလီၤဒီး, နတဲယဲလဲၣ် နပီၢ်ထံဒီးနပျံၤဂၤထံဂ့ၤ, အီၣ်ဘၣ်ဆါဘၣ်နတဲ, နတဲနသးကဲဒ်သိးတၢ်အံၤ နသးလဲၤပီၢ်လၢသုးခံဝၣ်ခံ, အသးပျံၤဝဲလၢသုးခံမီၢ်သိး, အသးပျံၤဝဲလၢအံၤ, လၢတၢ်ဆံးခံဘျီဘျီ လၢထံမိၢ်တရိအခံဘျီဘျီ လၢသ့ၣ်ခံဘျီဘျီ, နပ့ၢ်သိးတၢ်အံၤန့ၣ်, နမ့ၢ်လီၤကၢထံကျါတၢ်ကပုၢ်လူၤဖိလဲၣ်, နမ့ၢ်လီၤကၢတၢ်, နကိးဟူလၢၤဝဲသ့ၣ်ဧါ, ဘၣ်မၢဘၣ်လဲၤပီၢ်လိထံအယဲၢ်နီၤ, ဒီးယဲယမိၢ်ဘၣ်လၢယလဲၤပီၢ်လိထံယဲၢ်ကွၢ်မးအံၤ, ထံအိၣ်လၢဒဲဖးလၢ်အံၤ, မုၢ်ကတၢၢ်လီၤတၢ်န့ၣ်ဒီး, အမၤဆှံအီၣ်ပာ်ထံယဲၢ်အံၤ, အဒၢးအီလီၤဃိလိာ်ကျိလီၤ, ချံဘူးကဲပီၢ်, ကဲနီၢ်လိချံ, ချံဘူးဘူးယဲကဲနီၢ်လိ, ဒီးပှၤလၢနဟံးထူခီၣ်ယဲ, နဟံးထူခီၣ်ဟီၣ်လၢကၠီအံၤ, ဘၣ်လၢကၠီ, ကၠီပှၤဟီၣ်လၢဟီၣ်ဒ်န့ၣ်, တၢ်ခါအံၤဘၣ်ကိးဝဲနတၢ်ဒ်သၣ်လီၤအံၤ, တၢ်ခဲန့ၣ်, တကုာ်သၣ်ဘၣ်, တဝံၣ်, တကုာ်သၣ်အံၤမ့ၢ်ကၠီဖျၢၣ်အံၤ, ဒီးနယီၢ်လီၤသးဝဲထံမး, ပှၤလၢနဟံးထူခီၣ်ခါန့ၣ်, ဟံးထူအဒံးဘၢလံ, ဆူလီၤကၢမ့ၢ်ဆါပီၢ်ထံဆူၣ်ရၢအံၤကွၢ်လီၤတနံၤရၢ, ကၠီပှၢ်ဧၢ, ကနီၣ်ဟဲချံလီၤယဲ, ဒီးစံးဘှဲဘှဲ, ဘှဲလၢထိၣ်ဝူက့ၤ ထံထိၣ်ဝူ, ထံထိၣ်ဝူနၤဘှဲဘှဲဘှဲ, ပှၤလၢန့ၣ်ပှၤပျံၤထံ, ပှၤပျံၤထံ, ပှၤပျံၤထံပှၤလီၤကၠိတၢ်, ဝဲပကဟဲနီၣ်လိချံဒီး, ဒီးတၢ်ဒဲးအဖိဆံးလၢမဘူးလဲၣ်အံၤ ကွၢ်အံၤ, ကခါလီၤတက့ၢ်, ဖိဆံးဒိၣ်ဒီးအံၤ, မၤထီၣ်န့ၣ်ဒီးဃီဖဲဘိအံၤ, ပှၤလၢနဒဲးဖီလာ်န့ၣ်န့ၣ်, ယံာ်ယံာ်ဒုး, ယကဲလၢတၢ်ပီၢ်ထံလီၤဂာ်ဝဲယကနၣ်လံ လီၤဖုး, ဒီးထံမိၢ်ကဲဘူးလၢၤဘၣ်, ချံအိၣ်ကတၢၢ်တၢၢ်ဒဲးဖးလၢ်ကွၢ်ကွၢ် လၢန့ၣ်နာ်က့ချံအိၣ်က့ၤကွၢ်, လၢအံၤနာ်က့ချံအိၣ်က့ၤ လၢလၢအခီချံအိၣ်ကတၢၢ်တၢၢ် ချံအိၣ်ကတၢၢ်တၢၢ်လီၤ, ယံာ်ယံာ်ချံဒုးကနၣ်ထီၣ်လၢဒဲးပူၤသ့, ထံမ့ၢ်ဒိၣ်တံၢ်တံၢ်ဒီးမူခိၣ်တပှၢ်ကၠူမ့ၢ်နီၤ, မူခိၣ်တကၠိက့ထံဒိၣ်ထီၣ်ရူၤရူၤ တကၠိဖိန့ၣ်ထီၣ်တၢ်ကၠိဖိတၢ်ကၠိဖိကျါ, တနၤန့ၣ်ထီၣ်ဘျုးချံညါ, မၤထီၣ်တတုၤထီၣ်ရူၤရူၤဒံးဒီး မ့ၢ်ဆါဂ့ၤနကွၢ်န့ၣ်မး, ထီၣ်တဖုဒီးဒီးမ့ၢ်ဆါ, တနၤထီၣ်တဖုဒီးဒီး, ဒီးနဟံးထူဟါဒီးယကနၣ်ဒီး, တၢ်ယကွၢ်ယဃိလိာ်ကျိ တၢ်လုၢ်ဒီခိၣ်လုၢ်, ဆၢကီၢ်န့ၣ်ကလဲၤလၢထံးဖဲန့ၣ် ကဟဲအ့ၣ်လီၤအရၢ်လၢန့ၣ်, ဟးဆူရၢ်န့ၣ်, ပထီၣ်တၢ်ဖီခိၣ်ယဲ တၢ်တဃိးတဃာ်ဧၢ လီၤဆွံဂီၤန့ၣ်, နကွၢ်လၢအယံၤယါအံၤ အဖျါဂၢၢ်ဂၢၢ်ဖိလီၤနီၤ, နတုၤလၢထံ, ယွၤပၢ်သံကီးလီၤပျံၤလီၤဖုး, ခိၣ်ယွၤ, ခိၣ်ထံအိၣ်ယံၤရၢ် ယမၤဒိးမးတတုၤဒံးဘၣ်နီၤ, မူခိၣ်မးတပီၢ်စူၤဒံးဘၣ်, မူခိၣ်မ့ၢ်စူၤဒံး, မူကွၢ်တဘူးလၢၤဘၣ်, မူကွၢ်လၢ တၢ်ကျဲဖျါဂ့ၤလၢ